ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါအံၤန့ၣ် ယကကဲန့ၢ်သုညါသုတၢ်ကစီၣ်ခံယုၢ်မ့ၢ်နီၤ. တၢ်ကစီၣ်တယုၢ်န့ၣ် မ့ၢ်ဝဲဒၣ်လၢ ဖၣ်အၣ်မၠၣ်ဝတံၤ အဝဲဒၣ်အ့စၢၤကါကျဲဒီး အဝဲဒၣ်ကီးကရံးကါကျဲသ့ၣ်တဖၣ်မ့ၢ်နီၤ ခီဖျိလၢတၢ်ဒုးကဲထီၣ်ဝဲနီၤ ဖဲန့ၣ် တၢ်ဟံးန့ၢ်ဝဲဒၣ်ဟီၣ်ကဝီၤတၢ်ဒိၣ်စိန့ၢ်ဝဲဒၣ်ဖဲ အဝဲဒၣ်အ့စၢၤကျဲမုၢ်ခိၣ်တကပၤန့ၣ်လီၤ. ဒီးအဂၤတခါန့ၣ် လၢသုးက့ယဲၢ်တကပၤမ့ၢ်နီၤ သုးက့ယဲၢ်လဲၤဟံးန့ၢ်ဝဲဒၣ် မၤန့ၢ်ဝဲဒၣ်ပယီၤသုးစခါတၢ်ဂ့ၢ်န့ၣ်လီၤ. ဒီးတၢ်ကစီၣ်တယုၢ်န့ၣ် မ့ၢ်ဝဲဒၣ်မ့ၢ်နီၤ ဖၣ်အၣ်မၠၣ်ဝတံၤအကျဲမ့ၢ်နီၤ အ့စၢၤကျဲမုၢ်ခိၣ်နီၤ လၢကီးကရံး အဝဲခီဖျိလၢ ပှၤလဲၤခးဝဲသ့ၣ်အဃိန့ၣ်မ့ၢ်နီၤ အဝဲဒၣ်ပယီၤသုးစခါသ့ၣ်တဖၣ်န့ၣ် ဘၣ်တၢ်ဟံးန့ၢ်က့ၤအီၤ ပယီၤသုးနာ်က့န့ၣ် သံဝဲဒၣ်အဂၤ 30 နီၤ ဟဲက့ၤဟ့ၣ်လီၤအသးနီၤ ဟဲက့ၤဟ့ၣ်ဆူအသးအီၤဒ်န့ၣ် အိၣ်ဝဲဒၣ်အဂၤ 14 ဂၤနီၤ န့ၢ်ဝဲဒၣ်လၢတၢ်စုကဝဲၤသ့ၣ်တဖၣ်န့ၣ်လီၤ. အဝဲဒၣ်လၢတၢ်တခါ တၢ်ကစီၣ်တခါအပူၤန့ၣ်အီၤဒ်န့ၣ် ကွဲးဖျါဝဲဒၣ်လၢကညီကီၢ်စဲၣ်နီၤ ဖၣ်အၣ်မၠၣ်ဝတံၤနီၤ အ့စၢၤကျဲမုၢ်ခိၣ် လၢကီးကရံးနီၤ ခီဖျိလၢတၢ်ဒုးကဲထီၣ်သးဒီး တၢ်လဲၤခးဝဲဒၣ်ပယီၤသုးစခါနီၤ သ့ၣ်တဖၣ်အီၤဒ်န့ၣ် ပသ့ၣ်ညါဒၣ်လၢဒုၣ်ဒါန့ၣ် သံဝဲသၢဂၤ ဒီးဟ့ၣ်ဆူအသးမုၢ်ကန့ၣ် ကဲသိးကွဲးဖျါဝဲဒၣ်အသိးန့ၣ် 14 ဂၤနီၤ အဝဲဒၣ်လၢကျိအီၤဒ်န့ၣ် ပှၤန့ၢ်ဝဲဒၣ် 46 ခိၣ်နီၤ လၢအဝဲဒၣ်ကလံၤစိးတကပၤနီၤ အဝဲဒၣ်သုးဖိတဂၤတဲဝဲဒၣ်န့ၣ်လီၤ. ဒီးအဂၤတခါဒ်န့ၣ်နီၤ လၢလါ December 2023 မ့ၢ်နီၤ လါ December 1 သီန့ၣ်နီၤ KNU သုးက့ဃုနီၤ အဝဲဒၣ်ဟီၣ်ကဝီၤနီၤ လၢဖၣ်အၣ်မၠၣ်ဝတံၤနီၤ အဝဲဒၣ်အ့စၢၤကျဲမုၢ်ခိၣ်တကပၤန့ၣ်နီၤ ခီဖျိလၢပယီၤသုးလၢအဆ့ၣ်နီၤအိၣ်ဖဲလၢ ဂ့ၤသ့ၣ်တဖၣ်မ့ၢ်နီၤ အဝဲဒၣ် KNLA PDF ဒီး SOF နီၤ ဒီး drone သ့ၣ်တဖၣ်မ့ၢ်နီၤ အဝဲသ့ၣ်ပာ်ဖှိၣ်မၤသကိးတၢ်ဒီး အဝဲသ့ၣ်စးထီၣ်လဲၤခးဝဲဒၣ်ပယီၤသုးသ့ၣ်တဖၣ်မ့ၢ်နီၤ ဒီးလၢခဲလီၤမ့ၢ်နီၤ အဝဲသ့ၣ်လဲၤခးဝဲစးလၢလါ December 1 သီတုၤလၢခဲအံၤနီၤ အဝဲဒၣ်ပသ့ၣ်ညါဝဲဒၣ်လၢ ပယီၤသုးအီၤဒ်န့ၣ် ဟ့ၣ်လီၤသး 14 ဂၤနီၤ သံဝဲဒၣ်အဂၤ 30 န့ၣ် ပှၤသ့ၣ်ညါဝဲကဲန့ၣ်မ့ၢ်နီၤ. ဒီးလၢဒုၣ်ဒါတကပၤဒ်န့ၣ် အဝဲဒၣ်ပှၤန့ၢ်ဝဲဒၣ်တၢ်စုကဝဲၤ ဒၣ် 46 ခိၣ်မ့ၢ်နီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး SOF သ့ၣ်နီၤ အဝဲသုးပာ်ဖှိၣ်သ့ၣ်တဖၣ်ဒီး drone သ့ၣ်တဖၣ်ဒ်န့ၣ် ခဲလၢာ်ခဲဆ့အီၤဒ်န့ၣ် ပှၤသံဝဲဒၣ်နွံဂၤမ့ၢ်နီၤ ဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်နွံဂၤ ဒီးခီဖျိလၢကဘီယူၤသ့ၣ်တဖၣ်ဟဲတၢၤလီၤတၢ်အဃိန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢနီၤ အဝဲဒၣ်သဝီဖိသ့ၣ်တဖၣ်သံဝဲဒၣ်သၢဂၤနီၤ လၢအဝဲဒၣ်တၢ်ဒုးရဲၣ်ကျဲၤတဘျီညါအံၤန့ၣ်လီၤ. ဒီးလၢ 2023 နီၤ လါ December 1 သီနီၤ လၢကီးကရံးနီၤ လၢအဝဲတကပၤန့ၣ် အိၣ်ဝဲလၢကီၢ်နွဲၣ်တကပၤမ့ၢ်နီၤ အဝဲဒၣ်ကိးဝဲဒၣ်လၢ လၢဝါတဲဒါဂ့ၢ်မ့ၢ်နီၤ ကၠၣ်ပၣ်ဂ့ၢ် ဒီးအဝဲဒၣ်ဖဲ 2023 လါ December 4 သီန့ၣ်မ့ၢ်နီၤ တကပၤန့ၣ်နီၤ အဝဲဒၣ်ခီဖျိလၢတၢ်လဲၤခးဝဲသ့ၣ်ဂ့ၢ်သ့ၣ်တဖၣ်အဃိန့ၣ်နီၤ လဲၤခးဝဲသ့ၣ်တဖၣ်အဃိန့ၣ်မ့ၢ်နီၤ ပသ့ၣ်ညါဒၣ်လၢတၢ်လီၢ်သ့ၣ်တဖၣ်န့ၣ် ဖီၣ်စုကဝဲၤသ့ၣ်တဖၣ်မၤန့ၢ်က့ၤဝဲဒၣ်ခဲလၢာ်ခဲဆ့န့ၣ်မ့ၢ်နီၤ အဝဲသ့ၣ်ထံၣ်က့ၤဝဲဒၣ်န့ၣ်လံနီၤ. လၢတၢ်ကွဲးတခါအပူၤအီၤဒ်န့ၣ် ပဝဲဒၣ်အဝဲသ့ၣ်ဟံးန့ၢ်ဝဲဒၣ်တၢ်လီၢ်ဒ်န့ၣ်တပျုာ်ခါအံၤမ့ၢ်နီၤ လၢမၠၣ်ဝတံၤအဆၣ်လါနီၤ လၢဝ့ၢ်တကပၤနီၤ တကပၤန့ၣ်နီၤ ပသ့ၣ်ညါဒၣ်လၢပှၤလၢပာ်ဖှိၣ်သ့ၣ်တဖၣ်မ့ၢ်နီၤ ဒီး KNLA သ့ၣ်တဖၣ်နီၤ ပာ်ဖှိၣ်ထီၣ်သးဒီး အထံဆၢဝဲဒၣ်န့ၢ်ဝဲဒၣ် 60 မျးကယၤမ့ၢ်နီၤ လၢတၢ်ကွဲးတၢ်ပာ်ဖျါနီၤ အပူၤန့ၣ် အဝဲသ့ၣ်ကွဲးဖျါဝဲဒ်န့ၣ်လီၤ. ဖဲမဟါကစ့ၢ်ကီးမ့ၢ်နီၤ ပသ့ၣ်ညါဒၣ်လၢပယီၤသုးမ့ၢ်နီၤ လၢဟဲအိၣ်ဆီလီၤအသးလၢသုးက့ယဲၢ်နီၤ လၢမီၤဖူမ့ၢ်နီၤ မီၤဖူတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ဟးထီၣ်က့ၤဝဲနီၤ ပယီၤသုးသ့ၣ်တဖၣ်န့ၣ် အိၣ်ဆီလီၤသးဖဲန့ၣ်ဝဲဒၣ်အနံၣ် 30 ဘျဲၣ်နီၤ ပသ့ၣ်ညါဒၣ်လၢမဟါကတၢ်ကန့ၣ် အဝဲဒၣ်ဒုၣ်ဒါ တုၤက့ၤလီၢ်ခံန့ၣ်လီၤ. ဒီးလၢကညီကီၢ်စဲၣ်အဝဲဒၣ်သုးက့ယဲၢ်တကပၤမ့ၢ်နီၤ အဝဲဒၣ် အနံၣ် 30 အတီၢ်ပူၤန့ၣ်မ့ၢ်နီၤ လၢမီၤဖူနီၤ ပယီၤကိးဒၣ်လၢ ယိစလ့စခါနီၤ အဝဲဒၣ် drone နီၤ လဲၤတၢၤလီၤဝဲဒၣ် မ့ၣ်ပိၢ်အါအါဂီၢ်ဂီၢ်နီၤ အါအါဂီၢ်ဂီၢ်အဃိမ့ၢ်နီၤ ပသ့ၣ်ညါဒၣ်လၢပယီၤသုးတဖၣ်န့ၣ် အိၣ်ဖဲန့ၣ်နီၤ ပယီၤသုးသ့ၣ်တဖၣ်န့ၣ် အိၣ်ဖဲန့ၣ်တဘူၣ်လၢၤဘၣ်နီၤ အဝဲသ့ၣ်ဟးထီၣ်ဃ့ၢ်ကွံာ်ဝဲမ့ၢ်နီၤ အဝဲဒၣ်သုးက့လီၢ်ခံ ဒီးပသ့ၣ်ညါဒၣ်လၢ အဝဲဒၣ် FFD မ့ၢ်နီၤ အဝဲဒၣ်ပှၤလၢအဘၣ်မူဘၣ်ဒါတဂၤတဲဖျါဝဲဒ်န့ၣ်နီၤ မ့ၢ်လၢလါ February 17 သီနီၤ လၢ 2024 နီၤ တၢ်လဲၤစးထီၣ်ခးအီၤလၢ လါ February 17 သီတုၤလၢ 24 သီမ့ၢ်နီၤ အဝဲဒၣ် KNU နီၤ သုးက့ယဲၢ်နီၤ KNLA အပူၤမ့ၢ်နီၤ ပယီၤသုးလၢအိၣ်ဝဲဒၣ်နံၣ် 30 ဘျဲၣ်သ့ၣ်တဖၣ်န့ၣ် တၢ်လဲၤတၢၤအီၤဒီး အဝဲဒၣ်အသုးမုၢ်ဒိၣ်န့ၣ် ပသ့ၣ်ညါလၢအိၣ်ဝဲဒၣ်ဖဲန့ၣ် အဂၤ 30 40 ဖဲန့ၣ်မ့ၢ်နီၤ ဖဲမီၤဖူနီၤ ယိစလ့စခါနီၤ ဒီးခီဖျိလၢတၢ်ပၢဆှၢသုးတဖၣ်နီၤ လဲၤတၢၤဝဲဒၣ် drone န့ၣ် ကအိၣ်ဝဲဒၣ်အဖျၢၣ် 40 ဘျဲၣ်မ့ၢ်နီၤ အဃိန့ၣ်နီၤ တၢ်လဲၤခးလၢ sniper နီၤ မ့ၢ်ဘၣ်ကွၢ်ဒ်န့ၣ် ကအိၣ်ဝဲဒၣ်ဒီတနွံကျၢၤနီၤ အဃိန့ၣ် ခီဖျိလၢဒုၣ်ဒါသ့ၣ်တဖၣ်န့ၣ်နီၤ တူၢ်ဝဲတန့ၢ်နီၤ ခီၣ်ဝဲတကဲလၢၤဘၣ် ပသ့ၣ်ညါလၢဒုၣ်ဒါသ့ၣ်တဖၣ်န့ၣ် ခဲခဲအံၤန့ၣ် နမ့ၢ်လဲၤခးဆးအီၤလၢကျိမ့ၢ်ဂ့ၤ နမ့ၢ်လဲၤခးပှၢ်ထီၣ်ကျိမ့ၢ်ဂ့ၤန့ၣ် အဝဲသ့ၣ်န့ၣ်ပျံၤတၢ်ဒီး အဝဲသ့ၣ်ဃ့ၢ်ထီၣ်ကွံာ်ဝဲလီၤမ့ၢ်နီၤ. အဝဲဒၣ်ကဲသိးပသ့ၣ်ညါထွဲအသိးမ့ၢ်နီၤ. မ့ၢ်လၢပယီၤသုးတကပၤဒုးသံအီၤဒုး ပတသ့ၣ်ညါမးနီၤ. မ့ၢ်လၢပှၤလဲၤနုာ်လီၤလၢတၢ်ပူၤအီၤဒုး ပှၤန့ၢ်ဝဲဒၣ်နီၤ ကဲသိးဒီးကျိချံသ့ၣ်တဖၣ်နီၤ တနီၤနီၤ အဝဲဒၣ်မ့ၣ်ပိၢ်သ့ၣ်တဖၣ်တနီၤမ့ၢ်နီၤ. ဒီးမ့ၢ်အဝဲဒၣ် FFD မ့ၢ်နီၤ အဝဲဒၣ်ဘၣ်လၢ drone တၢ်ဖှဲၣ်နီၤ တဲဘၣ်ဝဲဒၣ်တၢ်ကစီၣ်မ့ၢ်နီၤ. အဝဲန့ၣ်လၢပယီၤသုးတကပၤဒုးန့ၣ် ထုးက့ၤလီၢ်ခံအီၤဒုးန့ၣ် ခီဖျိလၢ KNLA ဒီး FFD မ့ၢ်နီၤ အဝဲဒၣ် လဲၤနုာ်လီၤခးအဝဲသ့ၣ်လၢ အဝဲသ့ၣ်အဃိန့ၣ်မ့ၢ်နီၤ ကဲသိးမုၢ်ကတဲအသိးလီၤ အဝဲသ့ၣ်န့ၢ်ဝဲဒၣ် 60 မမ န့ၣ် အဖျၢၣ် 60 နီၤ မ့ၣ်ပိၢ်နီၤ လၢဟီၣ်ခိၣ်လာ်န့ၣ် ပသ့ၣ်ညါလၢအဝဲသ့ၣ်နုာ်ဝဲတသၢဖျၢၣ်မ့ၢ်နီၤ, ဟံးဝဲဒၣ်နုာ်ဝဲဒၣ်သၢဖျၢၣ်နီၤ, အဝဲသ့ၣ်ပာ်ဖျါဝဲန့ၣ် ပသ့ၣ်ညါနၤနီၤ, အဝဲဒၣ်ပယီၤသုးစခါန့ၣ် အိၣ်ဝဲဒၣ်လၢ 1995 နံၣ်န့ၣ်မ့ၢ်နီၤ, အဝဲသ့ၣ်ဆ့ၣ်နီၤဝဲဒၣ်န့ၣ် ဖဲန့ၣ် အနံၣ်ဝဲဒၣ်နံၣ် 30 ဘျဲၣ်နီၤ, အဝဲဒၣ်အဃိန့ၣ် ပသ့ၣ်ညါနၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်နီၤ, လၢ FFD သ့ၣ်တဖၣ်ပာ်ဖှိၣ်ထီၣ်သးဒီး ခးဖျိးက့ၤဝဲဒၣ်အဝဲသ့ၣ်လၢတနံၤအံၤန့ၣ်လီၤ. ကဲသိးမုၢ်ကတဲသုလီၤနီၤ, အဝဲဒၣ်ဘၣ်ဃးလၢမၠၣ်ဝတံၤနီၤ, ကါကျဲ တစီၤလိ လၢအဝဲဒၣ် ကါကျဲမုၢ်ခိၣ်မ့ၢ်နီၤ, highway ကျဲသ့ၣ်တဖၣ်န့ၣ် ပသ့ၣ်ညါလၢ ကီၢ်ကရ့ၣ်ဒီးမၠၣ်ဝတံၤနီၤ, ဟီၣ်ကဝီၤသ့ၣ်တဖၣ်န့ၣ် ပသ့ၣ်ညါလၢ အဝဲဖီၣ်စုကဝဲၤကရၢနီၤ, ပၢၢ်ဆၢ တၢ်ပၢၢ်ဆၢသ့ၣ်တဖၣ်ဒ်န့ၣ် သံပဲ အဝဲဒၣ် ဟံးဝဲဒၣ်ဟီၣ်ကဝီၤတၢ်ဒိၣ်စိဒ်န့ၣ်ဝဲဒၣ်အမျး 160 လံမ့ၢ်နီၤ, အိၣ်တ့ၢ်ဒၣ်လၢကဘၣ်ယီၢ်လီၤဒီးကဘၣ်နုာ်လီၤခးလီၤ. ပသ့ၣ်ညါလၢတၢ်သ့တၢ်ဂဲၤလိာ်သ့ၣ်တဖၣ်ဒ်န့ၣ် ပမ့ၢ်ပာ်ဖှိၣ်မၤသကိးတၢ်ကိးဂၤဒဲးဒီး ယဆိကမိၣ်လၢ အတယံာ်ဘၣ်နီၤ, ကဲသိးမၠၣ်ဝတံၤလၢကီၢ်ကရ့ၣ်သ့ၣ်တဖၣ်န့ၣ် အဃိန့ၣ်နီၤ, မ့ၢ်ကဲသိးပတဲလၢညါအသိးလီၤမ့ၢ်နီၤ, လၢသုးက့ဃုတကပၤန့ၣ်မ့ၢ်နီၤ, ပသ့ၣ်ညါလၢပှၤထီၣ်ဟံးန့ၢ်ဝဲဒၣ်ဒုၣ်ဒါ အဝဲဒၣ်စခါန့ၣ်တပူၤဖျၢၣ်ညါနီၤ, သနာ်က့န့ၣ် ခီဖျိလၢ ဝဲဒၣ်ပှၤမၢခီဒံးတစဲးဖိနီၤ, ခီဖျိတၢ်အိၣ်သးတခါအဖီခိၣ်အဃိန့ၣ်နီၤ, ပတဲထုးထီၣ်ဖျါအဃိ ပထုးဖျါဘၣ်ဘၣ်နီၤ, ခဲကနံၣ်အံၤပသ့ၣ်ညါဒၣ်လၢနီၤ, လၢခံသ့ၣ်တကပၤထုးထီၣ်ဝဲလံ ဒီးပမ့ၢ်ကွၢ်လၢသုးက့သၢတကပၤနာ်က့ ဖဲအပူၤကွံာ်တသီခံသီသၢသီတီၢ်ပူၤန့ၣ်မ့ၢ်နီၤ, အဝဲဒၣ်ဒုၣ်ဒါခးလီၤဝဲဒၣ်ကျိဖးဒိၣ်လၢသဝီပူၤနီၤ, အဝဲဒၣ်ဟံၣ်သ့ၣ်တဖၣ်အူအီၣ်နီၤ, ဒီဒူၣ်ဒီထၢညါ လၢတၢ်ဂ့ၢ်တခါအဖီခိၣ်နီၤ, တၢ်ဒုးဒုးကုၢ်သးဒီဒူၣ်ညါ ကဲသိးသုးက့လွံၢ်နာ်က့နီၤ, ဖဲန့ၣ်တကပၤနာ်က့ သုးရ့ၣ် 27 နီၤ, လၢ 12 သ့ၣ်တဖၣ်ဒီး သုးပာ်ဖှိၣ်သ့ၣ်တဖၣ်ပာ်ဖှိၣ်ထီၣ်သးဒီး ဒုးသကိးတၢ်နီၤ, လဲၤသကိးတၢ်ဃူဃူဖိးဖိးနီၤ, လၢပကမၤနၢၤဝဲဒၣ်ဒုၣ်ဒါတၢ်ပၢၢ်ဆၢတဘျီညါအဂီၢ်မ့ၢ်နီၤ. အဃိန့ၣ်နီၤ လၢပသ့ၣ်ညါစ့ၢ်ကီးလၢသုးက့ခံတကပၤနာ်က့နီၤ, အဝဲသ့ၣ်ဒုးအိၣ်ထီၣ်ဝဲဒၣ် ဘၣ်ဃးလၢ သီသံခိၣ်နီၤ, အဝဲဒၣ် တၢ်မၤစၢၤတခါန့ၣ်ဖီခိၣ်န့ၣ်နီၤ, ပမုၢ်လၢ်လၢပပှၤကလုာ်သ့ၣ်တဖၣ်ကပာ်ဃုာ်ပာ်ဖိသးနီၤ, ကဒုးပၢၢ်ဆၢဒုၣ်ဒါဃူဃူနီၤ, ပဒုးလၢကျိလၢပှၢ်မ့ၢ်တတုၤဘၣ်နာ်က့နီၤ, မ်ပကမၤစၢၤသကိးလၢတၢ်တိစၢၤမၤစၢၤလၢကျိၣ်စ့အဂီၢ်နီၤ, ကဲသိးဒီးတၢ်ပၢၢ်ဆၢတၢ်ဖံးတၢ်မၤကလဲၤသးဂ့ၤ, ဘၣ်ဘၣ်ဒီးကလဲၤသးလၢအချ့နီၤ, ကဲသိးဒီးသုးက့ခိၣ်ပာ်ဖျါဝဲအသိးမ့ၢ်နီၤ, အဃိန့ၣ်နီၤ လၢတၢ်ဒုးတဘျီညါအဖီခိၣ်န့ၣ်နီၤ, ပကပာ်ဃုာ်ပာ်ဖိသးနီၤ, ဒုးသကိးတၢ် တုၤလၢဝဲန့ၣ်တၢ်သဘျ့တစုမ့ၢ်နီၤ, အဃိန့ၣ် မ့ၢ်တၢ်လၢအရ့ဒိၣ်လၢ ပဝဲကိးဂၤဒဲး ပကြၢးပၢၢ်ဆၢတၢ်ဒ်သိးသိးနီၤ, ဆိကမိၣ်တၢ်ဒ်သိးသိး ဒီး ပတၢ်ပညိၣ်န့ၣ်မ့ၢ်တၢ်ဒ်သိးသိးလီၤ. အဃိန့ၣ် ပကိးဂၤဒဲး ဒ်ဘၣ်သးအိၣ်လၢနီၢ်တယၢ်တဘ့ၣ်ဃီအဖီလာ်ကိးဂၤဒဲးလီၤ. အဃိန့ၣ်နီၤ, ပကပာ်ဃုာ်ပာ်ဖိသးနီၤ, ဒုးသကိးဒုၣ်ဒါ လၢပကမၤနၢၤက့ၤတၢ်လၢအဆိအချ့အဂီၢ်န့ၣ် မ့ၢ်တၢ်ကတိၤလၢခံကတၢၢ်နီၤ, လၢပှၤဂၤကသ့ၣ်ညါထွဲဝဲဒၣ်အဂီၢ်လၢမုၢ်တနံၤညါန့ၣ်လီၤ. တၢ်ဘျုးဖးဒိၣ်လၢ သုဒိကနၣ်ဘၣ်ဝဲဒၣ်တၢ်ကစီၣ်ဖုၣ်ကိာ်လၢတနံၤညါအံၤနီၤ, လၢသုးက့ယဲၢ်တၢ်ဟူးတၢ်ဂဲၤနီၤ, လၢသုးက့ဃုတၢ်ဟူးတၢ်ဂဲၤမ့ၢ်ဂ့ၤနီၤ, လၢသုးက့သၢနီၤ ဒုၣ်ဒါဒိၣ်ဒၣ်ဟံၣ်ဃီသ့ၣ်တဖၣ်မ့ၢ်ဂ့ၤနီၤ, ဒီးတၢ်အဂ့ၢ်ကလုာ်ကလုာ်နီၤ လၢတၢ်တိစၢၤမၤစၢၤတကပၤမ့ၢ်ဂ့ၤနီၤ, ပကမၤစၢၤသကိးဒီးလဲၤသကိးဃူဃူဖိးဖိးန့ၣ် မ့ၢ်တၢ်ကတိၤလၢခံကတၢၢ်န့ၣ်လီၤ. တၢ်ဘျုးဖးဒိၣ်.